ခဲန့ၣ် ပလဲၤလံနီၤ, ပကလဲၤရၢဒံးဝဲဒၣ် ခဲမုၢ်ဆ့ၣ် ဒ့ဖိဆဲးအဲၣ်တၢ်ဖျီ, ဒ့ဖိဆဲးအဲၣ်တၢ်တ့တၢ်ဖျီ မိၢ်သးဖှံအဃိန့ၣ် ခဲဒ်ပလဲၤလံနီၤ, ပဘၣ်လဲၤကတဲာ်ကတီၤတၢ်တဆံးက့ၤဆံးက့ၤ, ပညီလၢအိၣ်ပာ်နီၤလံ ပှၤမၤပာ်ဒီးအိၣ်ဘၣ်နီၤ, ပကထံၣ်လိာ်သးနီၤ. ပဒီဒိၣ်ခံဂၤဆံးထီၣ်သးလံ. ဆံးထီၣ်ဘၣ်န့ၣ် ဆံးထီၣ်လံ. ဖိခွါအိၣ်တဂၤလၢ ပမၤမုာ်နီၤလီၤဒဲး, ကိးညါလၢ အတမူတကိးဟဲ မၤစၢၤတကိးဒီး ဘၣ်စံးဘျုး, ဘၣ်မၤစၢၤလိာ်သး ပှၤတကၠိလဲၤပှၤတကၠိဟဲလီၤ. ခဲန့ၣ် ပရၢဒ်လံနီၤ ဆၢကတီၢ်လၢ တၢ်ဖျီဆၢကတီၢ်ဘိလီၤ. အီၤလံ ပၢ်ယဘျီဒီး န့ၣ်တၢ်ဝဲ ပတလဲၤခး တၢ်နၢမူလၢလီၤလၢထီၣ်ယံာ်လီၤ အိၣ်တ့ၢ်လၢတၢ်ဒိၣ်ပာ်လီၤလၢခဲကမီၤ တလဲၤခးဖးန့ၣ် ပတလဲၤခး ပှၤညီတနီၤနီၤကဲ ပှၤညီတနီၤနီၤတကဲဘၣ်နီၤ. န့ၣ်လီၤ လၢခါထိၣ်ညၣ်ဖီ ဖီဃ့ထီၣ်ထိၣ်ညၣ်ပၢလီၤ. မ့မ့ၢ်လၢပၢန့ၣ် ကဲဝဲဒၣ် ထိၣ်ခိၣ်ဃ့ ထိၣ်ခိၣ်ဃ့ကသူဆံၣ် ဒီးဖိဆံးဒိၣ် န့ၣ် လၢပၢန့ၣ် ဟဲကဲဖးန့ၣ်လီၤ. ထိၣ်ညၣ်ရူး ထိၣ်ညၣ်ရူး ထိၣ်ညၣ်ရူးဝံၤတံၢ် တဲလၢန့ၣ် ဒီးတဲ တၢ်န့ၣ်လၢပၢ လၢပၢန့ၣ် ဆီညၣ်ကပိာ် ဆီညၣ်ကပိာ်ဖးန့ၣ်လီၤလံ. ဆီညၣ်ကပိာ်ဖးန့ၣ် ဖးန့ၣ်ဝဲ ဖီလၢပပုၢ်ဆဲးတၢ်ဖျီ ပဆဲးတၢ်ဖျီဒီး ယၤတပၢ်ယံၤ ဖီသကိးတၢ်ပှၤမၤစၢၤကိး အီသကိး ကၠိဖိတၢ်ဖျီကစးထီၣ်လီၤ. ဝဲန့ၣ်ဆဲးတၢ်သ့ၣ်နီၣ်ဝဲ ဆဲး အအိၣ်တယံၤ န့ၣ်လီၤဝဲ ထီၣ်ညၣ်တၢ်ပၢ ထီၣ်ညၣ်ပၢဒီးဖးန့ၣ်လံ. လၢပၢန့ၣ် ထိၣ်ဃ့ကသူဆံၣ် န့ၣ်လီၤ လၢပၢန့ၣ် လၢပၢန့ၣ် တဲလီၤဘၣ် ယကဲကတၢၢ်လီၤ ယပညီဂၤတကဲဘၣ်. ဝဲလၢထိၣ်ညၣ်ရူး ထိၣ်ညၣ်ရူး ဒီဖျါမ့ၢ်ဘိယဲသ့ထိၣ်ညၣ်ရူး နဲလၢတဂ့ၤ ထိၣ်ညၣ်ရူးဖးဝံၤညါ တလဲ တလဲလၢပၢန့ၣ် တလဲခါ တလဲ You want a pot what? Caroline wants to play with this one. ဟဲဂီၤလီၤ န့ၣ်လီၤ ထံၣ်သ့ပှဲၤသိးလီၤဝဲ ကန့ၣ်လဲၤလၢတရိးပူၤညါန့ၣ် ခဲပ ready လီၤတၢ်လံနီၤ, ဖျီတဝံၤ ပဟဲက့ၤလီၤအီၣ်လီၤဝဲ. ဒုးအီၣ်တၢ်ဆၢကတီၢ်လံ. အီၣ်ဘၣ်နၤသရၣ်. တနံၤညါနီၢ်ဆဲးတၢ်ဖျီ, ဆဲးဖျီတၢ်, အဝဲလဲၤကွဲးလၢယဲၢ်, A group of Asian named ethnicity Karen. I already post everywhere. Ha ha ha. အမံၤလၢ Johnny something here န့ၣ်. အမ့ၢ်ဘၣ်, အီၤဒီး ဟဲပအီၣ်မဲာ်ဆၢကတီၢ်လံနီၤ, ပှၤမုၢ်ဝံၤလီၤဒီး ပတဲဒၣ်ဝဲ ပကသ့ဃီဂ့ၤ လီၢ်ခီပစဲနီၤ, ကဲ ဖီၣ်န့ၣ် ပစဲးတၢ်ဖျီနီၤ, ဝံၤအီထံလီၤဒီး ပဘၣ်သ့ဃီဒီးဒုးလီၤဒီးဝံၤလီၤ, အဃိန့ၣ် video န့ၣ် ပကပာ်တဲဖဲန့ၣ်လီၤနီၤ, ပကထံၣ်လိာ်သးလၢခံလၢအသီတဘျီနီၤ, ယွၤဆိၣ်ဂ့ၤကိးဂၤဒဲး.